န့ၣ်လၢက့ၤတဘျီကဒီး ကမီတကိးဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒီးကၢ်လံ လၢဂ့ၢ်ဘါဒီးပိာ်ထွဲယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖး စံးဘျုးသုအဒိၣ်အတလၢတကၠီဘၣ်န့ၣ်လီၤ. ယအိၣ်ဒီးတၢ်ကစီၣ်လၢ ข่าวสด တခါကဒီး ကွဲးလီၤဝဲအခိၣ်တီ ตชด จับกำนันคนดัง พาต่างด้าวข้ามแดน ปะทะคารมเดือด ดาวมึงกับดาวกู ใครใหญ่กว่ากัน မ့မ့ၢ်လၢကညီကျိာ်တဲဝဲ ပၢၤကီၢ် ตชด တၢ် ตชด န့ၣ် အဝဲကဲပၢၤကီၢ်လီၤနီၤ ตำรวจตระเวนชายแดน ကၠီတဲတၢ်ကတိၤကျိာ်ပှဲၤ မ့မ့ၢ်လၢ အဝဲတကပၤန့ၣ် ตำรวจภูธร ပၢၤကီၢ်န့ၣ်အိၣ်ခံကပၤ ဖဲလၢနလဲၤဒိးစဲးပၢၤကီၢ်ဝံၤန့ၣ် နအဲၣ်ဒိးနုာ်လီၤလၢ ตชด ဧါ လၢภูธร ဧါ, မ့ၢ်ภูธรဒီးအိၣ်လၢဝ့ၢ်ပူၤ ဟးဖီၣ်တၢ်အိၣ်ဒီးထီၣ်လၢယ့သ့ၣ်တဖၣ် သိးဆ့ကူဆ့ကၤတမျိုး မ့မ့ၢ် ตชด အကူအသိးန့ၣ်မၤသး ယကွၢ်ထံၣ်ဘၣ်ယၤဂ့ၤစဲးဖိနၤ တဲလိၤလိၤနီၤ ကွၢ်ဖးဂ့ၤညါ အဝဲန့ၣ် ပၢၤကီၢ်ဒ်သိးသိးလီၤ ပၢၤကီၢ်လၢထံဆၢကီၢ်ဆၢ ဒုးတၢ် မ့ၢ်ဘၣ်ဒုးတၢ်ဒီးဒုးတၢ် မ့ၢ်ဘၣ်ဖီၣ်တၢ်ဒီးဖီၣ်တၢ် သနာ်က့ ဖီၣ်တၢ်မ့ၢ်ဝံၤ ကဘၣ်က့ၤဆှၢဝဲဒၣ်လၢ ภูธร ဖဲလီၢ်လီၢ်လီၤ. ပတဲမးဒ်န့ၣ် ခွဲးဖးလီၤသးခံကပၤ ပှၤတနီၤအဲၣ်ဒိးကဲ ตชด ပှၤတနီၤအဲၣ်ဒိးကဲ ภูธร ကွၢ်လၢအကမၤဝဲဒၣ်န့ၣ် တၢ်ကစီၣ်ဃီဒီးတဲဝဲဒၣ် ตชด န့ၣ် ဖီၣ်ဝဲဒၣ် กำนัน လၢအမံၤဒိၣ်တဂၤ တၢ်လၢ กำนัน န့ၣ် ခွဲ ဥက္ကဋ္ဌ န့ၣ် သ့ၣ်ညါဘၣ်ပယီၤကိးဝဲ ဥက္ကဋ္ဌ မ့မ့ၢ် ဥက္ကဋ္ဌ အကမ့ၢ်ဧါသ့ กำนัน ပကိးလၢခွဲ သဝီသးပှၢ်ခဲလၢာ်အခိၣ်န့ၣ်မး တဲဝဲဒၣ်အတၢ်ကမၣ်န့ၣ် မ့ၢ်ဝဲဒၣ်အတီထီၣ်ပှၤကီၢ်ပယီၤသ့ၣ်တဖၣ်ဟဲနုာ်ဃီၤဝဲဒၣ်လၢကီၢ်ကၠီၣ်တဲၣ်ပူၤ လဲၤဃီၤဟံးန့ၢ်ဝဲဒၣ်လၢကီၢ်ပယီၤတကပၤ ဒီးအဝဲဖဲန့ၣ် အ့ၣ်လိာ်သးဒီး ตชด သ့ၣ်တဖၣ် ကိးလိာ်သးလၢတၢ်ကတိၤဒုးတၢ် အဝဲဒၣ်တကြၢးလၢသူဝဲဘၣ် တၢ်လၢ မုၢ်ကူ တခါန့ၣ် မ့ၢ်တၢ်ကတိၤလၢပှၤသူဝဲလၢခံလၢပျၢၤ ဒီးအစိၤခါခါန့ၣ် ပှၤပာ်ဝဲတၢ်ကတိၤလၢအဆူၣ်မး နၤ မုၢ် ယၤ ကူ အတၢ်တခါန့ၣ် ခါအံၤပှၤတသူလၢၤဘၣ် နာ်က့ခီဒီး မ့ၢ်သ့ၣ်ညါလိာ်သးပှၤဒီတံၤဒီသကိးလၢအအဲၣ်လိာ်သးတဲာ်တဲာ် ဒီသိၣ်ဒီယဲၢ်ကိးလိာ်သး တၢ်ကမၣ်တအိၣ်ဘၣ်အဝဲန့ၣ် အညီနုၢ်ကန့ၣ် တဲဝဲဒၣ်နဆၣ်ဒီးယဆၣ်လၢဖံဘၣ်ခိၣ်မတၤတဂၤတၢ်ဒိၣ်လဲၣ် အဝဲတဲဝဲပၢၤကီၢ်ခိၣ်န့ၣ် အနီၢ်ကီၢ်ဒီး အတၢ်ကမၣ်မ့ၢ်တအိၣ်ဘၣ်ဒီး ပၢၤကီၢ်အခိၣ်နာ်က့ဒီး အကဘၣ်ဆီၣ်လီၤသးလၢအဖီလာ်သ့ ဘၣ်မတၤဒ်လဲၣ် တၢ်လၢခွဲတဂၤ กำนัน တဂၤ ဥက္ကဋ္ဌ တဂၤန့ၣ် အဝဲဒၣ် အဆၣ်ဒ်သိးလၢကီၢ်ကၠီၣ်တဲၣ်ပူၤန့ၣ် ဒိၣ်နီၢ်ဝဲပၢၤကီၢ်ခိၣ်န့ၣ်လီၤ. ထဲလၢသဝီသးပှၢ်တဂၤန့ၣ် အဆၣ်လၢဖံဘၣ်ခိၣ်န့ၣ် အထံၣ်သိးဝဲဒၣ်လၢပၢၤကီၢ်ခိၣ်တဂၤ ကိးဝဲဒၣ်လၢ ร้อยเวร န့ၣ် ပၢၤကီၢ်ခိၣ်ဆၣ်တဖီၣ် ခံဖီၣ် အဆၣ်တဖီၣ်တဒူၣ်န့ၣ် အဝဲဒၣ်အလီၢ်လၤထံသိး သဝီသးပှၢ်လၢဒူသဝီပူၤ, တၢ်လၢပၢၤကီၢ်ဒီးသုးအဆၣ်တဒ်သိးဘၣ်, အပတီၢ်တၢ်စိတၢ်ကမီၤလီၤဆီဝဲဒၣ်န့ၣ်လီၤ. ကဲ ပကလဲၤကွၢ်လၢတၢ်ကစီၣ် ကတိၤဝဲဒၣ်အဂ့ၢ်တစဲးဖိတဲဝဲဒၣ်နီၤ ဖဲလါထီၣ် 3 သီ တနံၤညါအံၤနီၤ พฤศจิกา November 2025 ပှၤမၤတၢ်ကစီၣ်ပာ်ဖျါထီၣ်ဝဲဒၣ်နီၤ တၢ်ဆၢကတီၢ်န့ၣ် လၢပာ်ဖျါထီၣ်ဝဲဒၣ်လါထီၣ် 2 သီလၢမဟါတၢ်ကဲထီၣ်သး ဖဲမုၢ်ဃ့ၢ်လီၤ 2 နၣ်ရံၣ်အမံးနံး 30 လၢတၢ်လီၢ်တၢ်ကျဲ တခီန့ၣ်လၢ ภาคใต้ တကပၤနီၤ အဝဲန့ၣ်ပၢၤကီၢ်ခိၣ်န့ၣ် ယကဖးညီအမံၤတဂၤလီၤ အဝဲဒၣ်န့ၣ် พลตำรวจตรี พลตำรวจเอก เสกสรร อินทรสิทธิ์ တဂၤ ဒီး พลตำรวจตรี พหล พหล เกตแก้ว တဂၤ အဝဲဒၣ်န့ၣ်လၢ ตชด ภาค 4 နီၣ်ဂံၢ် 4 န့ၣ် အိၣ်ဒၣ်လၢ ภาคใต้ တကပၤနီၤ အဝဲဒၣ်န့ၣ် အိၣ်ဝဲဒၣ်လၢ กองร้อย နီၤ หัวหน้ากองร้อย ตชด ခီဖျိ ตชด အသုး ဒ်သိးသုးလီၤ ဒုးတၢ်မဲာ်ညါနီၤ 414 အဝဲဒၣ်န့ၣ် အိၣ်ဝဲဒၣ်လၢထံဆၢကီၢ်ဆၢလၢ 4 1 ဝး 2 ပာ်ဖှိၣ်ထီၣ်လီၤအသး ဒီးပၢၤကီၢ်ခိၣ်လၢဝဲတဂၤန့ၣ် ร้อยตำรวจโท นพรัตน์ ศรีสุภะ တဂၤန့ၣ်နီၤ အဝဲဒၣ်မ့ၢ်ဝဲဒၣ်ပှၤဘၣ်မူဘၣ်ဒါဖဲန့ၣ် ယမ့ၢ်ဖးတၢ်ကစီၣ်ဝဲ ပကွဲးလီၤပသ့ဝဲန့ၣ်အမံၤအသၣ်န့ၣ် ဒီဒူၣ်ဒီထၢဘၣ်ဒီးဘၣ်ယိၣ်ဝဲဒၣ်လၢ ပှၤအမံၤအသၣ်တဖျါထီၣ်ဘၣ်, ကွဲးလီၤဖဲအသုးခိၣ်အပၢၤကီၢ်ခိၣ်ဖးဒိၣ်တဂၤန့ၣ်ဝံၤလီၤ. ထဲန့ၣ်န့ၣ်မးန့ၣ် နဖးနမ့ၢ်ဖး ကလၢလံာ်ကဘျံးခံကဘျံးညါထဲကွဲးလီၤပသံးဝဲဒၣ် ပၢၤကီၢ်အခိၣ်အနၢ်မံၤဒူၣ်န့ၣ် အဃိန့ၣ်ဖးတကဲဘၣ်. တဲဝဲဒၣ် ပာ်ဖှိၣ်ထီၣ်လိာ်သး ဒီးဖီၣ်ဝဲဒၣ်ပှၤအမံၤလၢ สุนทร တဂၤ အနံၣ် 53 နံၣ် တပာ်ဖျါထီၣ်ဝဲဒၣ် last name ဘၣ်. สุนทร န့ၣ် မ့ၢ်ဝဲဒၣ်ခွဲတဂၤ ဒီးအကစၢ်နီၣ်ကါစ့ၢ်ကီးလီၤ. မ့ၢ်ဝဲဒၣ် กำนัน ခွဲတဂၤလၢအမံၤဒိၣ်ဒိၣ်မးလၢဟီၣ်ကဝီၤတၢ်လီၢ်ဖဲန့ၣ်, ဒီးပှၤဖီၣ်န့ၣ် န့ၢ်ဝဲဒၣ်ဒီး မီတီကါတခိၣ် Toyota အဝါ တြဲၤအိၣ်လွံၢ်ဘ့ၣ်နီၤ စံးပတူ, ဒီးအဝဲဒၣ်န့ၣ် မ့ၢ် สุราษฎร์ธานี လၢ ภาคใต้ အ กำนัน န့ၣ်လီၤ. စံးဝဲဒၣ်ဒ်န့ၣ်, ဒီးတၢ်လၢတၢ်ဖီၣ်တဘျီညါအံၤနီၤ ကွဲးလီၤဝဲအတၢ်ကမၣ်န့ၣ် မ့ၢ်ဝဲတၢ်န့ၣ် အဝဲဒၣ်တယူးယီၣ်ပာ်ကဲဒီးကတိၤဆါ ကတိၤဟီၣ်စးဟီၣ်ဒဲးဝဲဒၣ်ပှၤမၤမူဒါသ့ၣ်တဖၣ် ဒီးခံန့ၣ် အဝဲမၤကမၣ်ဝဲဒၣ် ပၢၤကီၢ်သ့ၣ်တဖၣ်လၢအလီၤမူဒါ ဒီးမၤကမၣ်ဝဲတၢ်လၢဟီၣ်ကဝီၤဝဲန့ၣ် ခီဖျိတယူးယီၣ်ပာ်ကဲဘၣ်ဒီး လုၢ်သ့ၣ်ခါပတာ်ဒီးမၣ်ဒၣ်ဝဲအသး တကနၣ်ဝဲအကလုၢ်ဘၣ်. သၢန့ၣ် เป็นเจ้าของ หรือ မ့ၢ်ဝဲဒၣ် ကါအကစၢ် ဒီးဟဲနီၣ်ဝဲဒၣ်အကစၢ်ကါ ဟးထီၣ်လဲၤဃီၤဆူကီၢ်ပယီၤဒီးဟးက့ၤနုာ်ဃီၤ တကနၣ်ဝဲဒၣ်တၢ်သိၣ်တၢ်သီတၢ်ဘျၢဘၣ် လၢတၢ်လီၢ်တၢ်ကျဲ ဒီးထံကီၢ်အတၢ်ဘျၢလၢတၢ်ပာ်ပနီၣ်ဝဲဒၣ် တဝၣ်နုာ်ဃီၤဝဲဒၣ်လၢ အဘၣ်တြဲၤဘၣ်. အဝဲဟးခူသူၣ်ဝဲဒၣ်လၢသုးခိးကီၢ်ဆၢအတၢ်လီၢ်ဒီး ပှၤတအိးထီၣ်န့ၢ်တြဲၤအကစၢ်အိးထီၣ်, ပှၤတဲဒီးအဝဲဒူနီၣ်ပှၤဂၤ, ဘၣ်မတၤဒ်လဲၣ်, အဝဲပာ်လီၤသးလၢအဆၣ်န့ၣ် ဒိၣ်နီၣ်မ့ၢ်ပၢၤကီၢ်ခိၣ်ဖဲန့ၣ်, အဝဲန့ၣ် ကမ်နါတဂၤန့ၣ်အီၤ, အဝဲခွဲတဂၤန့ၣ်အီၤ, လွံၢ်န့ၣ် တဲဝဲဒၣ် ဟဲက့ၤနုာ်ဃီၤကဒီးလၢ ကီၢ်ကၠီၣ်တဲၣ်တဘၣ်တၢ်သိၣ်တၢ်သီတၢ်ဘျၢဒီးက့ဘၣ်, လဲၤဒီးတဘၣ် ဟးက့ၤဒီးတဘၣ် တဲဝဲဒၣ်နီၤ. ယဲၢ်န့ၣ် တဲဝဲဒၣ် ပာ်ဖှိၣ်ထီၣ်လိာ်သးတီဝဲဒၣ်ပှၤကီၢ်ပယီၤလၢ ကီၢ်ကၠီၣ်တဲၣ်ပူၤ လဲၤဃီၤဆှၢဝဲ ဒီးတီကဒီးပှၤကီၢ်ပယီၤလၢအသီတဒူၣ်ဟးက့ၤဆှၢဃီၤကဒါဝဲဒၣ်လၢကီၢ်ကၠီၣ်တဲၣ်ပူၤန့ၣ်လီၤ. အဝဲန့ၣ်ကမၣ်ဝဲဒၣ်ထံကီၢ်တၢ်ဘျၢဘၣ်ဃးလၢ တၢ်လုၢ်သ့ၣ်ခါပတာ် နီၣ်ဂံၢ် 62 န့ၣ်လီၤ. ဘၣ်ဃးလၢ တၢ်ဟဲဃီၤဒီးတၢ်ဟးထီၣ်ဒီးတၢ်က့ၤလီၤ အတၢ်က့ၤဃီၤ ဟးထီၣ်ဒီးလဲၤနုာ်လၢထံကီၢ်ခံဘ့ၣ်အဘၢၣ်စၢၤန့ၣ်လီၤ. လၢတၢ်န့ၣ်အဃိသတးန့ၣ်နီၤ အဝဲဒၣ်ပှၤလၢ အထီၣ်လါယ့သ့ၣ်တဖၣ် ဒီးပှၤလၢအကဖီၣ်တၢ် ကဖီၣ်အီၤန့ၣ် ပာ်ဖှိၣ်ထီၣ်လိာ်သးဒီး အိၣ်ခိးဝဲတၢ်လီၢ်တၢ်ကျဲန့ၣ်လၢ ช่องหินดาด တဲဝဲဒၣ်နီၤ ဒီးကီၢ်ပယီၤဒီးကီၢ်ကၠီၣ်တဲၣ် ဘၣ်ဒီးလဲၤဃီၤတၢ်န့ၣ် ဒုးယဆိကမိၣ်သးလၢတဘၣ်ခီထံခီနိဘၣ် ကီၢ်ပယီၤလၢဖးတဲၣ်တပၤ ကလဲၤဃီၤဝဲယိယိအိၣ်ကီၢ်ဆၢဒ်သိးလၢပကတဲမးလၢအူဖးကကပၤန့ၣ် အဝဲဒၣ်န့ၣ် หมู่ 10 รับร่อ อำเภอท่าแซะ จังหวัดชุมพร နီၤ. ဒီးလၢတၢ်ကစီၣ်န့ၣ် တဲဝဲဒၣ်နီၤ ပှၤ တၢ်မဲာ်ချံ အဝဲတီဆီဒီအတၢ်မဲာ်ချံမ့ၢ်ဂ့ၤ ပၢၤကီၢ်လၢဖူထီတၢ်မဲာ်ချံမ့ၢ်ဂ့ၤန့ၣ် ဃုသ့ၣ်ညါဝဲဒၣ်ကမ်နါတဂၤအံၤ ခွဲတဂၤအံၤ အခီၣ်ခါဖးယံာ်လံ. အဝဲခီဖျိလၢအမံၤဒိၣ်ဒီးအိၣ်ဒီးတၢ်စိတၢ်ကမီၤအဃိသတးန့ၣ် အဝဲစံၣ်ထီၣ်ခါလီၤဝဲဖဲတၢ်လီၢ်ဝဲန့ၣ် ပှၤမၤဟူးအီၤတဘူၣ်ဘၣ်. တုၤဒၣ်လဲာ်ပၢၤကီၢ်န့ၣ် ဝံဝါထီၣ်အနၢ် ကထီဒါအီၤန့ၣ် တဘူၣ်စ့ၢ်ကီးဘၣ်. ဘၣ်ဆၣ် ပှၤတၢ်မဲာ်ချံထီၣ်လါယ့န့ၣ် ဃုသ့ၣ်ညါဝဲအဂ့ၢ် အဝဲတီဆှၢထီၣ်ဆှၢလီၤ ပှၤဆှၢတဘူၣ်ဘၣ် ပှၤဟဲငါထီၣ်အီၤ အဝဲဒၣ်လဲၤဆှၢန့ၢ်ပှၤ လဲၤကၠိန့ၢ်ပှၤညီလၢကီၢ်ပယီၤဒီးဆှၢဃီၤဝဲလၢအံၤ ပၢၤကီၢ်ဒၣ်လဲာ်တမၤဟူးအီၤဘၣ်. ဘၣ်ဆၣ်သနာ်က့ တၢ်ကမၣ်အဘျီအါလံအဃိသတးန့ၣ် ပၢၤကီၢ်ပာ်ဖှိၣ်ထီၣ်လိာ်အသးဒီး ဖီၣ်ဝဲဒၣ်အီၤလၢတၢ်တဘျီညါအံၤန့ၣ်လီၤ. ဒီးတဲဝဲဒၣ်တၢ်လၢအဝဲလဲၤဃီၤဝဲဒၣ်န့ၣ် လၢအပူၤကွံာ်န့ၣ် ပှၤတအိးထီၣ်န့ၢ်အတြဲၤဘၣ်နၤ, ဒီးလဲၤဃ့ဝဲဒၣ်လၢပှၤပၢၤတၢ်ဖိတဂၤ တဲဝဲဒၣ်အိးထီၣ်န့ၢ်နၤတြဲၤတသ့ဘၣ်, နကလဲၤဃီၤလၢကီၢ်ပယီၤတကပၤန့ၣ် တမ့ၢ်တၢ်အညီဘၣ်. တၢ်တဘျီန့ၣ် ဟဲတီဝဲဒီးပှၤ ပှဲၤကါတခိၣ်, သိးဝဲဆ့ကၤလၢကလဲၤမၤဘူၣ်ကထံး, ကလဲၤမၤဘူၣ်တၢ်ဘီလၢကီၢ်ပယီၤကိးဂၤဒဲး. အဝဲန့ၣ်ကလဲၤနုာ်ဃီၤဒီး ပၢၤကီၢ်တီဆီဒီတဟ့ၣ်အခွဲးဘၣ်, အဝဲလဲၤထီၣ်ကတိၤတၢ်ဒီး ပၢၤကီၢ်ခိၣ်, ပၢၤကီၢ်တဟ့ၣ်အခွဲးဘၣ်, အဝဲအ့ၣ်လိာ်ကျါလီၤဝဲဒၣ်ဒီး ဒူဝဲဒၣ်ပၢၤကီၢ်လိၤ နဆၣ်ဒီးယဆၣ်န့ၣ် မတဂၤဆၣ်ဒိၣ်လဲၣ်လၢဖံဘၣ်ခိၣ်, အဃိသတးန့ၣ် အဝဲထုးထီၣ်ဝဲဒၣ်ပှၤပိာ်လီၤဝဲဒၣ် တၢ်မၤတံၢ်ကျဲ သ့ၣ်မၤတံၢ်ကျဲန့ၣ် အဝဲအိးထီၣ်ကဒါဝဲဒီး အနီၢ်ဃီၤဝဲကါ, ဟဲက့ၤဃီၤဒီးမၤဝဲဒၣ်ဒ်န့ၣ်လီၤ. တၢ်အါဘျီအဃိသတးန့ၣ် ပၢၤကီၢ်တၢၢ်ဝဲဒၣ်ဆူခိၣ်နၢ်ဒီး ဘၣ်တၢ်အၢၣ်လီၤဝဲဒၣ်လၢ ဖီၣ်အီၤန့ၢ်လံန့ၣ်လီၤ. ခွဲးတဂၤအံၤ မ့တမ့ၢ်ဘၣ်ဒီး ကကဲထီၣ်ဝဲပှၤဒိၣ်စိဒိၣ်ကမီၤလၢကမၤကမၣ်ဝဲတၢ်အါထီၣ်အါထီၣ်နီၤ. ဒီးမ့မ့ၢ်လၢ အကတၢၢ်တဘျီန့ၣ်နီၤ အဝဲဒၣ်ဃ့ထိဝဲဒၣ်ပၢၤကီၢ်ခိၣ်စ့ၢ်ကီး မ့ၢ်ဘူၣ်ဘ့ၣ်လီၤစ့ၢ်ကီးထိလီၤသး ဘ့ၣ်လီၤကွံာ်နဆၣ် ယကဘ့ၣ်လီၤကွံာ်ယဆၣ် ယန့ၣ်မး. အဃိသတးန့ၣ် တၢ်ဂ့ၢ်တၢ်ကျိၤန့ၣ် အါထီၣ်အါထီၣ်ဝဲဒၣ်နီၤ, တၢ်ဘၣ်ဂံာ်ဂူာ်န့ၣ် အါထီၣ်အါထီၣ်ဝဲတုၤဒၣ်လဲာ်လၢ ပှၤပာ်လီၤဝဲဒၣ် တၢ်ဖျဲလၢကဖီၣ်ဝဲဒၣ်ကၣ်မနါတဂၤအံၤ ဖဲတၢ်ဖီၣ်အီၤမုၢ်နံၤတနံၤန့ၣ် အဝဲလဲၤဃီၤဝဲဒၣ်လၢထံဝါတကပၤ ဒီးဟးက့ၤဃီၤနီၣ်ဝဲဒီးကၣ်, ဒီးဟးက့ၤဃီၤ ဒီးကအိးထီၣ်ဝဲဒၣ်တြဲၤ ကၠီၤစူၤဝဲ တၢ်လီၢ်န့ၣ် အမ့ၢ် 50 ကွၢ်ဃီၤဝဲဒၣ်က့ၤန့ၣ်, ဒီး စူထီ ကၣ်မနါစူထီန့ၣ် ဟးက့ၤဃီၤဒီး ပီၢ်လီၢ်ခံဒီး ကးလၢအလီၢ်ခံတခိၣ်တီဝဲဒီးပှၤကီၢ်ပယီၤခဲလၢာ်ခဲဆ့န့ၣ်နီၤ, စံးအါလဲၣ်နီၤ 13 ဂၤနီၤ. တၢ်မလၤငဲစူထီနီၤ ဒီးအဝဲဒၣ် ပကတဲဒ်လဲၣ်နီၤ, အဝဲတခဲဝဲဘၣ်, ပၢၤကီၢ်တအိးထီၣ်န့ၢ်ကျဲဘၣ်, အဝဲစံၣ်လီၤဝဲဒၣ် ကၣ်မနါတဂၤန့ၣ် စံၣ်လီၤဒီးအဝဲလဲၤဃီၤဒီး ဃၣ်ဘၣ်က့ၤတၢ်ဒီး အဝဲထုးထီၣ်ဝဲဒၣ် တၢ်ကီၢ်တံၢ်ကျဲန့ၣ်, တၢ်တနံၤန့ၣ် သ့တၢ်ဘၣ်ကျဲနီၤ, အဝဲဒၣ် သနာ်က့သ့ၣ်ညါဝဲဒၣ်လၢကက့ၤခီဃီၤကျဲပၣ်ဒီးပှၤကညီန့ၣ်, ပၣ်ဒီးပှၤကီၢ်ပယီၤဒုးတညီ တမ့ၢ်တၢ်လၢအညီဘၣ်. အဃိသတးန့ၣ် အဝဲအိၣ်ပတုာ်ဝဲ, ဒီးကးလၢကီၢ်ကၠီၣ်တဲၣ်တပၤဟဲကဒီးခံခိၣ်ဒ်သိးလၢ ကတီထီၣ်ဝဲပှၤသ့ၣ်တဖၣ်န့ၣ်, ဒီးကၣ်မနါခီဒုး မၢဝဲဒၣ်ပှၤစံၣ်လီၤန့ၣ် စံၣ်လီၤလဲၤဃီၤလၢခီၣ်တရံးဝဲက့ၤ, ဒီးထီၣ်ဝဲဒၣ် ကးလၢဟဲအိၣ်ခိးတၢ်လၢကီၢ်ကၠီၣ်တဲၣ် ဖဲလၢပၢၤကီၢ်အမဲာ်ညါစ့ၢ်ကီးန့ၣ်လီၤ. လၢထးစဲး จังหวัดชุมพร န့ၣ်, ပှၤတဂၤပှၤဖးဒိၣ်ညါန့ၣ် တပျံၤတၢ်ဘၣ်နီၤ. အဃိသတးန့ၣ် ကးလၢဟဲက့ၤကဒီးလၢအလီၢ်ခံတခိၣ်န့ၣ် တဲဝဲဒၣ်နီၤ လၢ အမံၤဒ်လဲၣ် ပှၤနီၣ်ကါတဂၤအံၤ เหมืองเพชร နီၤ, เหมืองเพชร တခိၣ်ဒီးပှၤဟဲက့ၤကဒီးလၢအလီၢ်ခံတခိၣ်န့ၣ် တီကဒီးပှၤကီၢ်ပယီၤ 36 ဂၤနီၤ, ဒီး မ့မ့ၢ်လၢပှၤဒိၣ်တုာ်ခိၣ်ပှဲၤ ပှၤသးပှၢ်န့ၣ် 15 ဂၤနီၤ, ခဲလၢာ်ခဲဆ့ကပာ်ဒီးအဒိၣ်ဒီးအဆံး ဟဲက့ၤခီဃီၤဝဲဆူကီၢ်ကၠီၣ်တဲၣ်ပူၤ, ပမ့ၢ်တဲမး ပၢၤကီၢ်သမံသမိးဃုသ့ၣ်ညါဝဲန့ၣ် ကၣ်မနါခွဲးတဂၤအံၤ မၤအီၣ်အဆၣ်လၢတၢ်သၢအီၣ်ဟံးပှၤခိၣ်ပှ့ၤန့ၣ် ထီဘိတဘိယူၢ်ဃီလၢတၢ်လီၢ်ဖးတၢ်လၢဆူဖီ, ဒီးအိၣ်ဝဲဒီးတၢ်စိတၢ်ကမီၤလၢပှၤပျံၤဘၣ်အီၤလၢဃုာ်ဒီး ပှၤဘၣ်မူဘၣ်ဒါသ့ၣ်တဖၣ်န့ၣ်လီၤ. တဘျီဃီဃီန့ၣ် တၢ်တဘျီအံၤ ပှၤထိတၢၣ်ဝဲတနံၤညါအံၤဒုး ကၣ်မနါမၤကဒီးလံနီၤ, ခွဲးတဂၤမၤကဒီးလံ, တီပှၤကီၢ်ပယီၤကဒီးလံ. ပဝဲဒၣ်ပၢၤကီၢ်ဖိဆံးလၢအိၣ်လၢက့ၤဒူၣ်မၤတဘၣ်နီတမံၤဘၣ်. တၢၣ်ဝဲဒၣ်လၢအခိၣ်နၢ်ဒီး ခိၣ်နၢ်ဟ့ၣ်လီၤတၢ်ကလုၢ်တုၤဒၣ်လဲာ် ပှၤဟဲအိၣ်ခိးခူသူၣ်ဒီးပှၤဖီၣ်ဝဲအီၤန့ၢ်န့ၣ်လီၤ. တုၤလၢပှၤဖီၣ်အီၤန့ၢ်ဘျီ ပှၤတဲအီၤလၢ တီပှၤကီၢ်ပယီၤ အဝဲတအၢၣ်လီၤတၢ်ကမၣ်ဘၣ်. ဘၣ်ဆၣ်သနာ်က့ အဝဲဒီးအပျဲၢ်သ့ၣ်တဖၣ် ပၢၤကီၢ်ဖီၣ်အီၤဒီးက့ၤဆှၢအီၤဆူ ပၢၤကီၢ်အရူ ဒီးကသမံသမိးဒီးဟ့ၣ်အီၤတၢ်ကမၣ်ဒ်သိးအမၤဝဲဒၣ်အသိးန့ၣ်လီၤ. တၢ်လၢဖးတၢ်န့ၣ် ပှၤအလီၤပျံၤဒိၣ်မး ပှၤမ့ၢ်ကဲခိၣ်ကဲနၢ်တဂၤ ကဘၣ်ဒူ နကွၢ်လဲၤအိၣ်လၢဘီကီးန့ၣ် အါလၢပှၤပျံၤအီၤဒံးဧါ, ဘၣ်မတၤဒ်လဲၣ် ကိးမုၢ်နံၤဒဲးအိၣ်ဒီးတၢ်ခးသံမၤသံမၤဝီပိပိထီၣ်, ပှၤလၢအိၣ်လၢဖးတၢ်တကပၤန့ၣ် လၢကီၢ်ကၠီၣ်တဲၣ်အကွၢ်တိကၠီၣ်တကပၤန့ၣ် အဝဲဒၣ်ကဘၣ်ဒူဒီး တဒူဘၣ်ဒၣ် အိၣ်မူအိၣ်ပူၤဖျဲးသးတသ့ဘၣ်. အဃိသတးန့ၣ် ပှၤလၢ အအိၣ်လၢဘီကီးလၢဖးနၢၤတပၤ လဲၤကဲပၢၤကီၢ် လဲၤကဲသုးအတဒူၣ်န့ၣ် ဘၣ်အိၣ်ဒီးတၢ်ပလီၢ်သး, ပှၤတဒူၣ်ကတိၤတၢ်တမုာ်နီတဂၤဘၣ်, အမဲာ်သၣ်ဟဲယူၢ်လၢ်လီၤ. အဃိသတးန့ၣ် အဝဲကဘၣ်ပာ်ဝဲအသးဒ်န့ၣ်, လဲၤထီၣ်လၢတၢ်လီၢ်တၢ်ကျဲလၢဝ့ၢ်ဘီကီးပူၤန့ၣ် ကဘၣ်ဆဲးဒူဝဲသး ဝဲယမ့ၢ်ပှၤတၢ်လီၤ, ယမ့ၢ်ပှၤလၢဖးတၢ်တပၤလီၤန့ၣ် ပှၤထံၣ်အီၤပှၤယူးယီၣ်ထံၣ်ဧါနီၤ. ဘၣ်ဆၣ်သနာ်က့ ကဘၣ်မၤလၢဘၣ် မ့ၢ်တဘၣ်ဘၣ်ဒ်အံၤန့ၣ် ကမၣ်ထံကီၢ်တၢ်ဘျၢဒီး နဒူဖဲလဲၣ်ဒူန့ၣ် ပှၤကဘၣ်ဟံးနတၢ်ကမၣ်န့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ, စံးဘျုးဒီပုၢ်ဝဲၢ်ကိးဂၤဒဲး ဃူဃူဆူတၢ်မၤနၢၤအဖီတၢၢ်, ဆၢဂ့ၤသုလၢယသးဒီဖျၢၣ်ညါ ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.